ပှၤလၢအဂ့ၤကိးဂၤဒဲး, ဆိစံးဘျုးဘၣ်ကစၢ်ယွၤလၢပာ်မူယၤ ဒီးဟ့ၣ်ယၤခွဲးယာ် ဒ်သိးယကဟ့ၣ်ခီဟ့ၣ်နီၤလီၤဘၣ်ကစၢ်အကလုၢ်ကထါလၢမုၢ်တဂီၤ မုၢ်နံၤဃံလၤဒံးအဃိန့ၣ်လီၤ. စံးဘျုးဘၣ် တၢ်ဖိသရၣ်သ့ၣ်တဖၣ် ခိၣ်နၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤခွဲးယာ် ဒ်သိးယကဟံးန့ၢ်ဘၣ်တၢ်ဆၢကတီၢ်တုၤလၢမုၢ်တဂီၤညါအံၤအဃိ တၢ်ဘျုးဒိၣ်မးလီၤ. တကးဒံးဘၣ် စံးဘျုးဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလၢဘူၣ်သကိးဘါသကိးတၢ်လၢထံလီၢ်ကီၢ်ပူၤ, ထံဂုၤကီၢ်ဂၤ, လီၤဘူးလီၤယံၤ လၢ Zoom မ့ၢ်ဂ့ၤ လၢ Line ကိးဒံကိးနီၢ်ဂၤဒဲး ဒီးဟံးန့ၢ်တၢ်ဆၢကတီၢ် ဒီးရ့လိာ်မုာ်လိာ်ပသး လၢတၢ်ဘူၣ်တၢ်ဘါတဘျီညါအံၤအဃိ တၢ်ဘျုးဒိၣ်မးလီၤ. လၢအပူၤကွံာ်အလါန့ၣ် ယအိၣ်ဒီးယကိာ်ယူၤဆါ tonsil လၢပထမတခါအီၤန့ၣ်လၢ right side မ့ၢ်နီၤ, လၢခံကဲလီၤ left side, ဒီးယကိာ်ယူၤဆါဒီးလၢခံတၢ်ညၣ်ဂိၢ်ထီၣ်ယၤ, ဒီးယအိၣ်တဆူၣ်, ဒီးယဘၣ်အိၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်, ဒီးယအိၣ်ဆူၣ်လီၤအခါန့ၣ် ယမးသရၣ်ဒိၣ်လၢအဝဲ ဘၣ်ဖဲအဝဲအိၣ်တဆူၣ်ဆၢကတီၢ် ဘၣ်ဆၣ်သနာ်က့ ဒူၣ်ဖိထၢဖိသ့ၣ်တဖၣ် ဒီးကသံၣ်သရၣ်သ့ၣ်တဖၣ် ဒီးတံၤသကိးလၢအဲၣ်ဘၣ်ပှၤသ့ၣ်တဖၣ် ပာ်ဖျါထီၣ်အတၢ်အဲၣ်, ဟဲစိာ်န့ၢ်ပှၤကသံၣ်ဖီၣ်ကသီဖီၣ်တၢ်အီၣ်တၢ်အီဒီးတၢ်လၢအလိၣ်ဒီးပှၤ, ဒီးဃ့ဘါထုကဖၣ်န့ၢ်ပှၤတၢ်, ဒီးဟ့ၣ်ဂံၢ်ဟ့ၣ်ဘါလၢ phone သ့ၣ်တဖၣ်ကိးဒံကိးနီၢ်ဂၤဒဲး, စံးဘျုးဘၣ်သုကိးဒံကိးနီၢ်ဂၤဒဲး, သုသ့ၣ်နီၣ်ပှၤလၢတၢ်ထုကဖၣ်အဃိ, မ်ယွၤကဆိၣ်ဂ့ၤသုကိးဂၤဒဲးထူထူတီၤတီၤ ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါ, အိၣ်ကၢအိၣ်ခိၣ်အိၣ်ဆူၣ်အိၣ်ချ့ ဒီးကပူၤဖျဲးဒီးတၢ်ဆူးတၢ်ဆါအၢတမံၤအံၤ, ဒီးကစၢ်ယွၤကဆိၣ်ဂ့ၤလၢတၢ်ဖံးတၢ်မၤအပူၤဒိၣ်အါ ပကမ့ၢ်ပှၤသ့ၣ်တဖၣ်လၢ အပာ်ဒိၣ်ယွၤလၢပှၤကိးတၢ်ကိးမံၤဒဲးအပူၤ, ဒီးတၢ်ဆိၣ်ဂ့ၤအဆၢတဖၣ်အဆၢကန့ၢ်ဘၣ်ကိးဒံကိးနီၢ်ဂၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးယဃ့ဘါထုကဖၣ်လၢသုဂီၢ်န့ၣ်လီၤ. လၢမဟါကၢန့ၣ် Bible Sunday အဃိန့ၣ် ယဃုထၢထီၣ်ခိၣ်တီလၢယကတဲယွၤကလုၢ်ကထါတဂီၤညါအံၤန့ၣ် မ့ၢ်ဝဲဒၣ် လံာ်စီဆှံန့ၣ်မ့ၢ်တၢ်မနုၤလဲၣ်. လံာ်စီဆှံမ့ၢ်တၢ်မနုၤလဲၣ်. တချုးယတဲလံာ်စီဆှံန့ၣ်မ့ၢ်တၢ်မနုၤလဲၣ်အဂ့ၢ်န့ၣ် အဆိယအဲၣ်ဒိးတဲဖျါထီၣ် လံာ်စီဆှံအနွံဟဲကဲထီၣ်အဂ့ၢ်န့ၣ်လီၤ. ပဝဲလၢထံဂၤကီၢ်ဂၤအပူၤ ဒုးအါဒၣ်တၢ်တက့ၢ်လံာ်စီဆှံအမုၢ်နံၤန့ၣ် အဝဲသ့ၣ်မၤဖဲ လါ December, မ့မ့ၢ်ပဝဲပကီၢ်ပယီၤန့ၣ် August 3 နံၤတနံၤ ဒီး လံာ်စီဆှံအမုၢ်နံၤန့ၣ် ဘၣ်တၢ်ဒုးအိၣ်ထီၣ်အဆိကတၢၢ်လၢ ကီၢ်အဲကလံးန့ၣ်လီၤ. ဒ်သိးတၢ်အိၣ်ဖှိၣ်ကမၤသကိးတၢ်လၢလံာ်စီဆှံကြၢးအဂီၢ်န့ၣ်လီၤ. ဖဲလံာ်စီဆှံအမုၢ်နံၤန့ၣ် အိၣ်ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်, တၢ်စံးတၢ်ကတိၤလၢ အလုၢ်ဒိၣ်ပှ့ၤဒိၣ်လၢလံာ်စီဆှံအပူၤ, ဒီးတၢ်အိၣ်ဖှိၣ်တနီၤနီၤန့ၣ် အိၣ်ဒီးတၢ်ရူးပျၢလံာ်စီဆှံ, တနီၤနီၤအိၣ်ဒီးတၢ်သူၣ်ဝံၣ်သးဆၢ, တၢ်ပြၢတၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးတၢ်ရဲၣ်လီၤကျဲၤလီၤသ့ၣ်တဖၣ်စ့ၢ်ကီးလီၤဆီ, ဒီးထၢဖှိၣ်တၢ်မၤဝံၤလီၤဆီဒၣ်တၢ်လၢ Bible Society လံာ်စီဆှံကြၢးအဂီၢ်န့ၣ်စ့ၢ်ကီးန့ၣ်လီၤ. မ့ၢ် Bible Society လံာ်စီဆှံကြၢးအ motto န့ၣ်မ့ၢ်ဝဲဒၣ် လံာ်စီဆှံလၢဟီၣ်ခိၣ်ဒီဘ့ၣ်အဂီၢ် အဝဲသ့ၣ်ဂုာ်ကျဲးစၢးဒ်သိးပှၤကိးဂၤဒဲးကအိၣ်ဒီးလံာ်စီဆှံတဂၤဒီးတဂၤစုာ်စုာ်, ပှၤလၢအတတူၢ်လိာ်ဘၣ်ဒံး ကစၢ်ခရံာ် တသ့ၣ်ညါခရံာ်န့ၣ် ကဖးလံာ်စီဆှံလံာ်သ့ၣ်တဖၣ် ဒီးကအိၣ်ဒီးတၢ်သူၣ်ခုသးခု တၢ်ကစီၣ်အလံာ်ဖိသ့ၣ်တဖၣ် လၢတၢ်သူၣ်ခုသးခုအဂီၢ်န့ၣ်လီၤ. ဖဲလံာ်စီဆှံအမုၢ်နံၤန့ၣ် ပမၤလၤမၤကပီၤ အိၣ်ဒီးတၢ်ရဲၣ်လီၤကျဲၤလီၤလီၤဆီသ့ၣ်တဖၣ် ဒီးပှၤလၢပသးပ့ၤနီၣ်အီၤတသ့အီၤန့ၣ်မ့ၢ် Mary Jones, ဖိသၣ်ပိာ်မုၣ်ဖိ Mary Jones န့ၣ်လီၤ. ပဝဲကိးဂၤဒဲးပသ့ၣ်ညါလီၤ. Mary Jones န့ၣ်မ့ၢ်ပှၤပိာ်မုၣ်ဖိလၢအိၣ်လၢ ဖိသၣ်ပိာ်မုၣ်ဖိတဂၤလၢအိၣ်လၢကီၢ် Wales န့ၣ်လီၤ. ဖဲအဝဲထံၣ်ဒီးနၢ်ဟူဘၣ်ဝဲ ပှၤစံၣ်တဲၤတဲလီၤတၢ်, တၢ်အိၣ်ဖှိၣ်သရၣ်သ့ၣ်တဖၣ် စိာ်တၢ်သးခုကစီၣ်ဒီး ဖးလံာ်စီဆှံဒီးစံၣ်တဲၤတဲလီၤတၢ်အခါန့ၣ် ထိၣ်ဟူးထိၣ်ဂဲၤဒီးအသူၣ်အသး, ဒီးအဲၣ်ဒိးဖးဝဲလံာ်စီဆှံဒိၣ်မးလီၤ. အဝဲကျဲးစၢးမၤလိတၢ်ဒ်သိးအဝဲကဖးလံာ်ကသ့အဂီၢ်, ဒီးတုၤမ့ၢ်အဝဲဖးလံာ်သ့အဆၢကတီၢ်န့ၣ် အဝဲအိၣ်ဒီးအတၢ်ပညိၣ်လၢကပှ့ၤလံာ်စီဆှံတဘ့ၣ်န့ၣ်လီၤ. ဆၢကတီၢ်ဖဲန့ၣ်န့ၣ် လံာ်စီဆှံမ့ၢ် ကၤဒိၣ်မး, စှၤဒိၣ်မးမး, ဒီး ပှၤတၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်တၢ်တလၢဘၣ်. တကးဒံးဘၣ် အပှ့ၤဒိၣ်စ့ၢ်ကီးန့ၣ်လီၤ. လၢဖဲ 1790 န့ၣ် Reverend Thomas Child အိၣ်လၢဝ့ၢ်ဘၤလးန့ၣ် အဝဲအိၣ်ဒီးလံာ်စီဆှံခံဘ့ၣ်, ဒီးပိာ်မုၣ်ဖိသၣ် Mary Jones ဖိနၢ်ဟူဝဲတဘျီ, အသးဆူၣ်လၢကလဲၤပှ့ၤဝဲ လံာ်စီဆှံန့ၣ်လီၤ. အဖဲန့ၣ်အခါန့ၣ် အဝဲစုၣ်ဝဲတိၢ်, စုၣ်ဝဲတိၢ်ဒီး 1 shilling န့ၣ်အခါ 1 shilling ဖဲန့ၣ်အခါန့ၣ် ကအိၣ် 50 ဘးဘၣ်နီၤ. ဒီးသတူၢ်ကလာ်အပၢ်ဆူၣ်ဆါဒီးအိၣ်တဆူၣ်ဒီး အဝဲဘၣ်ဆိးကါဝဲ အတိၢ်ဖိလၢအဝဲစုၣ်တံၢ်ဃာ်ဝဲ 1 shilling. ဒီးလၢခံတဘျီအဝဲစုၣ်ကဒီး ပာ်ဖှိၣ်ကဒီးအတိၢ် ဒ်သိးကလဲၤပှ့ၤဘၣ်ဝဲလံာ်စီဆှံအဂီၢ်န့ၣ် တုၤမ့ၢ်အပှဲၤထီၣ်ဒီး အဝဲလဲၤဝဲဆူသရၣ် Reverend Thomas အိၣ်, Reverend Thomas အိၣ်တၢ်အလီၢ်န့ၣ် ယံာ်အမံၤလၢ 50 လၢအဝဲအအိၣ်တၢ်အလီၢ်, ဘၣ်ဆၣ်သနာ်က့လၢတၢ်သူၣ်ခုသးခုအပူၤ အဝဲလဲၤဝဲချ့ချ့ ဒီးတုၤအဝဲတုၤလၢ Reverend အိၣ်ဒီး အဝဲတဲဖျါထီၣ်လၢအဝဲဟဲပှ့ၤလံာ်စီဆှံအဂ့ၢ်န့ၣ် သရၣ်အီၤတဲဝဲ, လံာ်စီဆှံတဘ့ၣ်န့ၣ် ယဆါကွံာ်လံ, နဂီၢ်တအိၣ်လၢၤဘၣ်. ဖဲအဝဲနၢ်ဟူတၢ်ကစီၣ်ဝဲန့ၣ် အဝဲဟီၣ်လၢာ်သး အသူၣ်ကၢ်သးလီၤ, ပာ်ဖျါစ့ၢ်ကီးလၢအဝဲ နာ်ဝဲလၢအဲၣ်ဒိးသးလီဝဲလံာ်စီဆှံတဘ့ၣ်ကန့ၢ်ဘၣ်အဂီၢ်, ဘၣ်ဆၣ်သနာ်က့အတၢ်မုၢ်လၢ်လၢာ်အဃိန့ၣ် အသးဘၣ်ဒိဒီးဟီၣ်ဟ့သးန့ၣ်လီၤ. ဒီး Reverend Thomas ထံၣ်အီၤဝဲန့ၣ်တဘျီ အဝဲ အသူၣ်ဘၣ်ဒိသးဘၣ်ဒိတဘျီဃီ အဝဲ သးကညီၤဘၣ်ဖိသၣ်ပိာ်မုၣ်ဖိအံၤဒီး လံာ်စီဆှံလၢအဝဲအအိၣ်အိၣ်တဘ့ၣ်န့ၣ် အဝဲဟ့ၣ်လီၤဝဲ ဆူ Mary Jones ဖိအအိၣ်န့ၣ်လီၤ. တုၤမ့ၢ် Mary Jones ဖိန့ၣ် အဝဲန့ၢ်ဘၣ်ဝဲ လံာ်စီဆှံဖိန့ၣ် အဝဲသူၣ်ခုသးခုစံးဘျုးစံးဖှိၣ်သရၣ်ဒီး အဝဲယံာ်ဃ့ၢ်ဝဲဆူအဟံၣ်လၢတၢ်သူၣ်ခုသးခုဖးဒိၣ်န့ၣ်လီၤ. ခီဖျိ Reverend Thomas ထံၣ်ဘၣ်ဝဲ တၢ်ဝဲအံၤဒီး တုၤမ့ၢ်အဝဲသ့ၣ်အိၣ်ဖှိၣ်ဖဲလံာ်စီဆှံကရၢသ့ၣ်တဖၣ် ပာ်ဖှိၣ်ရိဖှိၣ်သးအခါန့ၣ် အဝဲဆှၢနုာ်ဝဲဒ်သိးပကထုးလီၤဝဲ လံာ်စီဆှံလၢပှၤဃ့လဖိသ့ၣ်တဖၣ်အဂီၢ်န့ၣ်လီၤ. ဖဲ 1804 နံၣ်န့ၣ် ကီၢ်အဲကလံးဒီးထံဂၤကီၢ်ဂၤ လံာ်စီဆှံကရၢသ့ၣ်တဖၣ် အိၣ်ထီၣ်ဝဲ တဆီဘၣ်တဆီ တကီၢ်ဘၣ်တကီၢ် တုၤလၢပထံပကီၢ်န့ၣ်လီၤ. ပဝဲကညီကျိာ်စရီ လံာ်စီဆှံဝံၤဝဲလၢလၢပှဲၤပှဲၤဖဲ 1853 နံၣ် ခီဖျိလၢ Reverend Francis Mason ဟ့ၣ်လီၤအသးအဃိန့ၣ်လီၤ. ပစံးဘျုးဘၣ်သရၣ်ဒိၣ် Mason လၢအအဲၣ်ဘၣ်ပပှၤကညီ ဒီးအဝဲ ထဲးဂံၢ်ထဲးဘါထီၣ်တူၢ်ယၤအသး လၢတၢ်ကီကီခဲခဲအပူၤန့ၣ် ပဖးဘၣ်လံာ်စီဆှံလၢစရီအကျိာ်အဃိ စံးဘျုးဘၣ်အဝဲဒိၣ်မးန့ၣ်လီၤ. ဖဲမ့ၢ်က အဖိခွါဖးထီၣ် လံာ်စီဆှံတတီၤတၢ်မိၣ်ဖးက့ၤအသးအသီတဘျီန့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 105, နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်န့ၣ်လီၤ. လၢဟီၣ်ခိၣ်ချၢတဘ့ၣ်အံၤန့ၣ် လံာ်အိၣ်ဝဲအကလုာ်ကလုာ်လီၤ. ဒီးလံာ်သ့ၣ်တဖၣ်စ့ၢ်ကီးအိၣ်ဒီးအမံၤဒၣ်ဝဲန့ၣ်လီၤ. ပသ့ၣ်ညါလၢပလံာ်စီဆှံလၢယွၤဟ့ၣ်လီၤပှၤန့ၣ် မ့ၢ်ဝဲလံာ်တဘ့ၣ်လၢအစီဝဲဆှံဝဲဒ်အမံၤအသိးန့ၣ်လီၤ. လံာ်စီဆှံတဘ့ၣ်အံၤကဟဲကဲထီၣ်အဂီၢ်စ့ၢ်ကီး တမ့ၢ်တၢ်အညီဘၣ်. ဘၣ်တၢ်ပာ်ဖှိၣ်အီၤလၢတၢ်လီၢ်အါတီၤ ဒီးဘၣ်တၢ်ထုးထီၣ်အီၤလၢပှၤအဂၤ 70, ဒီးဘၣ်တၢ်ကွဲးအီၤလၢပှၤတဂၤတဂၤစုာ်စုာ် တကးန့ၢ်အဂၤ 40 ဘးန့ၣ်လီၤ. လံာ်စီဆှံတဘ့ၣ်အံၤ လၢပှၤဟီၣ်ခိၣ်ဖိတဂၤဒီးတဂၤအတၢ်ထံၣ်, အတၢ်ဃုသ့ၣ်ညါ, အတၢ်တဒ်သိးလိာ်အသးဘၣ်. လၢမုၢ်မဆါတနံၤ ပဝဲခရံာ်ဖိသ့ၣ်တဖၣ်စ့ၢ်ကီး ပှၤမ့ၢ်သံကွၢ်ပှၤလံာ်စီဆှံန့ၣ် မနုၤမ့ၢ်မနုၤလဲၣ်, ပှၤတနီၤနီၤကသ့ၣ်ညါလီၤတံၢ်, ပှၤတနီၤနီၤဒုးတသ့ၣ်ညါလီၤတံၢ်, တနီၤနီၤကစံးဆၢဒ်အဝဲအတၢ်သ့ၣ်ညါအတၢ်နၢ်ပၢၢ်အသိးန့ၣ်လီၤ. Doctor Cross အဝဲအနီၢ်ကစၢ်ဒၣ်ဝဲစံးဝဲ, လံာ်စီဆှံအခီပညီန့ၣ်မ့ၢ်လံာ်စီဆှံအကစၢ်ဒၣ်ဝဲလီၤ. ဘၣ်ဆၣ်ဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်လီၤ. ဒ်အကမ့ၢ်လံာ်စီဆှံမုၢ်နံၤအသိး, တၢ်မိၣ်မၤလိဘၣ်ဃးဒီး လံာ်စီဆှံ Bible, BIBLE တၢ်ကတိၤအဖျၢၣ်တဖၣ်န့ၣ်လီၤ. BIBLE တၢ်ကတိၤအဖျၢၣ်တဖၣ်န့ၣ်လီၤ. B တၢတဖျၢၣ်န့ၣ်မ့ၢ်ဝဲဒၣ် bless မ့ၢ်တၢ်ဆိၣ်ဂ့ၤန့ၣ်လီၤ. ခံဖျၢၣ်တဖျၢၣ်န့ၣ်မ့ၢ်ဝဲ important မ့ၢ်ဝဲဒၣ်တၢ်လၢအရ့ဒိၣ်န့ၣ်လီၤ. သၢဖျၢၣ်တဖျၢၣ်န့ၣ်မ့ၢ် best လံာ်စီဆှံတဘ့ၣ်အံၤမ့ၢ်လံာ်အဂ့ၤကတၢၢ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်လီၤ. လွံၢ်ဖျၢၣ်တဖျၢၣ်မ့ၢ် light လံာ်စီဆှံတဘ့ၣ်မ့ၢ်ဝဲဒၣ်တၢ်ကပီၤလၢလ့ဝဲပကျဲန့ၣ်လီၤ. လၢခံကတၢၢ်လၢခံကတၢၢ်တဖျၢၣ်လၢအမ့ၢ် E န့ၣ် educe လံာ်စီဆှံတဘ့ၣ်န့ၣ်မ့ၢ်ဝဲဒၣ် တၢ်လၢအမၤဖျါထီၣ်တၢ်န့ၣ်လီၤ. လၢပဆံးဆံးပလဲၤထီၣ် Sunday school ပသရၣ်မုၣ်သ့ၣ်တဖၣ် တုၤမ့ၢ်ဘူးထီၣ် လံာ်စီဆှံအမုၢ်နံၤန့ၣ် သဲးလိပှၤတၢ်သူၣ်တၢ်သးဝံၣ် ဘၣ်ဃးဒီးလံာ်စီဆှံ တၢ်ဘၣ်သူၣ်ဘၣ်သးဒီးယအဲၣ်ဘၣ်ကတၢၢ်န့ၣ် မ့ၢ်ဝဲတၢ်သူၣ်ဝံၣ်တၢ်သးဝံၣ်ဖိတယုၢ်လၢအခိၣ်တီမ့ၢ်ဝဲ the Bible, the BIELE လၢတၢ်ကတိၤဖိအဝဲန့ၣ်န့ၣ် the BIELE, yes, that's the book for me. I stand alone on the words of God, the BIELE. လံာ်စီဆှံန့ၣ်မ့ၢ်ဒၣ်ယဂီၢ်, ဒီးလၢခီဖျိလၢလံာ်စီဆှံအဝဲအဃိန့ၣ် ပသ့ၣ်ညါအါထီၣ်ကစၢ်အဂ့ၢ်, ဒီးယအဲၣ်ဘၣ်လၢမ့ၢ်ဒၣ် လံာ်မဲာ်ဖျၢၣ်ဖိယဲၢ်ဖျၢၣ်လၢအမ့ၢ်ဒၣ် BIELE လီၤ. ဖဲလံာ်စီဆှံအမုၢ်နံၤန့ၣ် လံာ်စီဆှံကရၢသ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ် ဟဲဆူတၢ်ဘါယွၤကၠိတဖျၢၣ်ဘၣ်တဖျၢၣ်, ဒီးဟ့ၣ်လီၤဝဲတၢ်ဝ့ၢ်စၢ်ဖိသရၢ, လံာ်က့ခီဖိသရၢ ဘၣ်ဃးဒီးလံာ်စီဆှံအဆၢသ့ၣ်တဖၣ်, ဒီးလံာ်စီဆှံဆံးဆံးဖိသ့ၣ်တဖၣ်, ယဒိၣ်နီၢ်ဒံးယမၤန့ၣ် လံာ်စီဆှံဖိတဘ့ၣ်လၢ ကလၤဝါအကျိာ်ဆံးဆံးဖိတဘ့ၣ်, ယအဲၣ်အီၤဒိၣ်မးလီၤ. ကွဲးတံၢ်ဃာ်အသး မ့ၢ်ဒၣ်အသီတကတြူၢ်, လံာ်စီဆှံအသီတကတြူၢ်, သနာ်က့ဆံးဆံးဖိအဃိ ယပာ်ဒိၣ်ပာ်ကဲ ဖဲပဆံးအခါ ပဖးတသ့သ့သနာ်က့ ပဒိၣ်ထီၣ်အခါဒုး ပမံအလီၢ်အိၣ်တဘျီတဘျီဒီး တဘျီတခီၣ် ပမံအဲၣ်ဒိးသ့ၣ်ညါလၢကလၤဝါကျိာ်ဒီးပဖး ဒီးတၢ်ဘျုးဒိၣ်မးလၢ လံာ်စီဆှံကရၢသ့ၣ်တဖၣ်သ့ၣ်နီၣ်ပှၤန့ၣ်လီၤ. တၢတဖျၢၣ် Bible တၢတဖျၢၣ်န့ၣ် bless မ့ၢ်အဆိကတၢၢ် B လၢအမ့ၢ် bless တၢ်ဆိၣ်ဂ့ၤန့ၣ်လီၤ. လံာ်စီဆှံတဘ့ၣ်အံၤမ့ၢ်စဲဃဲး ယွၤအတၢ်ဟ့ၣ်ပှၤ တၢ်ဆိၣ်ဂ့ၤဖးဒိၣ်တမံၤလီၤ. ပမ့ၢ်ဖးကွၢ်လၢလံာ်စီဆှံတဘ့ၣ်အပူၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်အိၣ်ဝဲအါမးလီၤ. ပှၤကူၣ်ဘၣ်ကူၣ်သ့တဂၤစံးဝဲဒၣ်, ပှၤလၢအအိၣ်ဒီးလံာ်စီဆှံလၢအနီၢ်ကစၢ်ဒၣ်ဝဲ, ဒီးအဲၣ်ဖးလံာ်စီဆှံန့ၣ် မ့ၢ်ပှၤလၢအထူးတီၤဖးဒိၣ်တဂၤန့ၣ်လီၤ. ပထံၣ်ဘၣ်ပနၢ်ဟူဘၣ်ဝဲ လၢပှၤကဲဒိၣ်ကဲပှၢ်သ့ၣ်တဖၣ် အဝဲသ့ၣ်အစ့အဒိၣ်အိၣ်အါယံၤအါမး, ဖဲအသးလီအဝဲသ့ၣ်ပှ့ၤတၢ်သ့, ဖဲအဲၣ်ဒိးအီၣ်အဝဲသ့ၣ်ပှ့ၤတၢ်န့ၢ်ဘၣ်ခဲလၢာ်, ဘၣ်ဆၣ်သနာ်က့ အဝဲသ့ၣ်အသးတမံဘၣ်အသးဘၣ်. အတၢ်ထူးတီၤအါဝဲ တဘျီတခီၣ် ဘၣ်ယိၣ်ဘၣ်ဘီဝဲ ဘၣ်ယိၣ်ထဲပှၤကမၤ ပှၤကဃုန့ၢ်အတၢ် ဒီးမံတန့ၢ်အီၣ်တန့ၢ်သ့ၣ်တဖၣ်စ့ၢ်ကီးအိၣ်လီၤ. တဘျီတခီၣ်တုၤဒၣ်လဲာ်အဝဲသ့ၣ်အသး ကဲလီၤကဒံကဒါ တနီၤနီၤန့ၣ် မၤသံလီၤဒၣ်အသးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပထံၣ်ဘၣ် actress Monroe မ့ၢ်မံၤဟူသၣ်ဖျါဒိၣ်တၢ်ဂ့ၢ်ဒိၣ်မးလီၤ. မ့ၢ်သမံဝဲန့ၣ် တနံၤတခီ Doctor Billy Graham လဲၤဆူအအိၣ်ဒီးတဲဝဲ, ယကတဲနၤထူကလုၢ်ယွၤကထါ ယကဘါန့ၢ်နၤတၢ်အဂီၢ် ယဟဲလီၤ. အဝဲတဲ, သရၣ်ဧၢ ယတချုးဒံးဘၣ်, အဃိဟဲဒ်န့ၣ်ဟဲလၢခံ ဒီးလၢခံအနာ်ဝဲန့ၣ်လီၤ. အဝဲအနီၢ်ကစၢ်ဒၣ်ဝဲမၤသံလီၤအသး suicide တၢ် အဝဲသ့ၣ်တအိၣ်ဒီးတၢ်ဖးလံာ်စီဆှံ တသ့ၣ်ညါယွၤအတၢ်အဲၣ် တၢ်မ့ၢ်တၢ်တီအဃိန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပမ့ၢ်ဖးလံာ်စီဆှံ ပမ့ၢ်အူမူထွဲဒီးဒ်တၢ်ဘၣ်ယွၤအသးန့ၣ် ပကဘၣ်ဆိၣ်ဂ့ၤ ဒီးဒိးန့ၢ်တၢ်သးမံ ဒီးထုးထီၣ်ဝဲလၢနီၢ်သးတခီ တကးဘၣ်ယွၤကဆိၣ်ဂ့ၤပှၤ, ပကထုးထီၣ်လၢနီၢ်ခိစ့ၢ်ကီးန့ၣ်လီၤ. လၢခံ လံာ်ခံဖျၢၣ် လံာ်မဲာ်ဖျၢၣ်ခံဖျၢၣ်တဖျၢၣ်န့ၣ် I, important, important မ့ၢ်ဝဲဒၣ်တၢ်အရ့ဒိၣ်န့ၣ်လီၤ. လံာ်စီဆှံတဘ့ၣ်အံၤလၢပဝဲခရံာ်ဖိအဂီၢ်န့ၣ် မ့ၢ်အရ့ဒိၣ်ကတၢၢ်န့ၣ်လီၤ. ပဝဲခရံာ်ဖိတဖၣ် လံာ်စီဆှံမ့ၢ်တၢ်စူၢ်တၢ်နာ်အခီၣ်ထံးအဃိ, လံာ်စီဆှံတဘ့ၣ်န့ၣ် မ့ၢ်ကါဒိၣ်လၢပဝဲခရံာ်ဖိဒိၣ်မးလီၤ. ပဝဲဘျၢထံဖိသ့ၣ်တဖၣ် ကဖးဘၣ်လံာ်စီဆှံဒီးဃုနၢ်ပၢၢ်အခီပညီ လၢတၢ်စူၢ်တၢ်နာ်အဂီၢ်န့ၣ် အရ့ဒိၣ်မးလီၤ. အဒိလံာ်စီဆှံတဘ့ၣ်န့ၣ်မ့ၢ်တအိၣ်န့ၣ် ပဝဲသ့ၣ်တဖၣ် ပကနာ်တၢ်ဒ်လဲၣ်, ပကနၢ်ဟူတၢ်ဒ်လဲၣ်. အဃိလံာ်စီဆှံမ့ၢ်တၢ်အရ့ဒိၣ်လၢပဝဲခရံာ်ဖိအဂီၢ်, ပဝဲဘျၢထံသ့ၣ်တဖၣ် တမ့ၢ်ပှၤဘါလံာ်စီဆှံဘၣ်, မ့ၢ်ပနာ်လၢယွၤအကလုၢ်ကထါ ဘၣ်တၢ်ကွဲးအီၤလၢယွၤအသးစီဆှံလီၤ. တဘျီတခီၣ် ပအိၣ်လၢ ပနီၢ်ဆံးအခါ ပထံၣ်ဘၣ်အတံၤတဂၤ အဝဲအိၣ်သံဆူၣ်ဒိၣ်မး, အဝဲမ့ၢ်ကတိၤတၢ်လၢကတိၤတၢ်တဘျီ ပၢ်ပၢ်နဲၣ်နဲၣ်တဘျီ, အနီၢ်ကစၢ်ဒၣ်အဝဲန့ၣ် အဝဲမ့ၢ်တဲတၢ်န့ၣ် ပှၤတဲဆၢက့ၤအီၤတသ့အဂီၢ်န့ၣ် အဝဲတဲဝဲသ့, ဒီးတဲဝဲ လံာ်စီဆှံအဝဲဖးဖးဖး လဲၤတုၤလၢအိၣ်သံအိၣ်ဂၤတဂ့ၤန့ၣ် အဝဲတဲဝဲ ပအိၣ်သံသ့ ဘၣ်ဆၣ်သနာ်က့ ပဂၤအီၤတသ့ဘၣ်, အိၣ်သံအိၣ်ဂၤတဂ့ၤ. လၢခံ အဲၣ်ဘၢမါ အဲၣ်ဘၢဝၤတဂ့ၤန့ၣ် ပဝဲပအဲၣ်ဘၢပမါသ့ သနာ်က့န့ၣ် ပမါအဲၣ်ဘၢပဝဲတသ့ဘၣ်. ဘၣ်မနုၤလံာ်စီဆှံညါကွဲးဒံးခါ အဲၣ်ဘၢမါ အဲၣ်ဘၢဝၤတဂ့ၤ, တၢ်အဃိ အဝဲကတိၤနၢၤတၢ်ဘၣ်. တၢ်အဃိတၢ်လံာ်စီဆှံန့ၣ်မ့ၢ်ဒၣ်ယွၤအကလုၢ်ကထါ, တဘျီတခီၣ်ပဟံးန့ၢ်အခီပညီမံကမၣ်ဒီး ကဲလီၤ တၢ်တံာ်တာ်ဒီးတၢ်သူၣ်တမုာ်သးတမုာ်လၢပဂီၢ်စ့ၢ်ကီးန့ၣ်လီၤ. ပမ့ၢ်ဖးလၢလံာ်စီဆှံ ခံတံၤမသ့း အဆၢဒိၣ် 3 ဆၢဖိ 16 န့ၣ် ပထံၣ်ဘၣ်လီၤ. ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ. အဃိန့ၣ် လံာ်စီဆှံန့ၣ် ဘၣ်တၢ်ကွဲးအီၤလၢယွၤအသးစီဆှံန့ၣ်လီၤ. ပဝဲခရံာ်ဖိတဖၣ်ပနာ်ဝဲလၢလံာ်စီဆှံမ့ၢ်တၢ်ဟဲလၢယွၤ, ဒီးမ့ၢ်ယွၤအကလုၢ် လၢဘၣ်တၢ်ပိာ်ထွဲမၤထွဲအခံန့ၣ်လီၤ. ပမ့ၢ်ကွၢ်လၢပနီၢ်ခိကဒိၣ်ထီၣ်အဂီၢ်န့ၣ် ပအီၣ်တၢ်အီ ပအီၣ်တၢ်အီတၢ်အသိး ပနီၢ်သးအဂီၢ်စ့ၢ်ကီးလိၣ်ဝဲတၢ်အီၣ်တၢ်အီန့ၣ်လီၤ. အဃိလံာ်စီဆှံတဘ့ၣ်လၢ နီၢ်သးအတၢ်အိၣ်အံၤ မ့ၢ်တၢ်အရ့ဒိၣ်လၢပဂီၢ်စ့ၢ်ကီးန့ၣ်လီၤ. လံာ်မဲာ်ဖျၢၣ်သၢဖျၢၣ်တဖျၢၣ်လၢ B, B န့ၣ် best. လံာ်စီဆှံတဘ့ၣ်အံၤမ့ၢ်လံာ်အဂ့ၤကတၢၢ်လၢပဝဲခရံာ်ဖိအဂီၢ်န့ၣ်လီၤ. Abraham Lincoln စံးဝဲဒ်လဲၣ်, ယနာ်လၢလံာ်စီဆှံ မ့ၢ်တၢ်ဟ့ၣ်အဂ့ၤကတၢၢ်လၢယွၤဟ့ၣ်လီၤပှၤဟီၣ်ခိၣ်ဖိ, ဒီးတၢ်အုၣ်က့ၤခီၣ်က့ၤလၢပှၤဟီၣ်ခိၣ်ဖိအဂီၢ်, ဒီးမ့ၢ်ကျဲအဂ့ၤကတၢၢ်တဘိလၢပကရ့ဒီးယွၤခီဖျိ ပဖးဘၣ်အကလုၢ်ကထါအံၤလီၤ. အဝဲမ့ၢ်ပှၤတဂၤလၢအပာ်ဒိၣ်လံာ်စီဆှံဒီး အဲၣ်ဘူၣ်ထီၣ်ဘါယွၤ, ပထံၣ်ဘၣ်လၢအမံၤဟူသၣ်ဖျါလၢ အဝဲအတၢ်ပၢဆှၢအနံၣ်တဖၣ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိး တဘျီဘျီဘၣ်ဘၣ်ကွၢ်ဆၢၣ်မဲာ်လၢတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ, ဒီးပလိၣ်ဘၣ်တၢ်မၤစၢၤ, တၢ်သန့ၤအလီၢ်အခါန့ၣ် ပမ့ၢ်ဖးလံာ်စီဆှံဒီး ပန့ၢ်ဘၣ်တၢ်သူၣ်မံသးမုာ် ဒီးတၢ်ပျံၤတၢ်ဖုးသ့ၣ်တဖၣ် လီၤမၢ်ကွံာ်ဝဲန့ၣ်လီၤ. ဖဲပနီၢ်ဆံးအခါ ပထီၣ်ကၠိ, ပထီၣ်ကၠိဒီးပအိၣ်ဒီး တၢ်ဒိးစဲးတဘျီဘၣ်တဘျီ တဘျီဘၣ်တဘျီ, ယနီၢ်ကစၢ်ဒၣ်ဝဲ ယတဲယမိၢ်အမိၢ်, တၢ်တမိၣ်ဖံးအသးတၢ်ဒိးစဲးလၢၤဘၣ်, တၢ်တမိၣ်ထီၣ်အသးကၠိဘၣ်, အမိၢ်တဲနဘၣ်ထီၣ်, နတထီၣ်တန့ၢ်ဘၣ်, နမ့ၢ်ထီၣ်ကၠိမး နကဖျိထီၣ်ထီၣ် နတၢ်မၤ နဖံးတၢ်မၤတၢ်ကညီလီၤ. နဒိးစဲးဝဲတဘျီဝံၤတဘျီ တဘျီဝံၤတဘျီ ယတဲဆရာမ, ကျွန်မစာမေးပွဲမဖြေချင်တော့ဘူး။ ဟဲနင်ဖြေလို့ဘယ်ရမလဲ။ နင်ဖြေရမှာပေါ့တဲ့။ စာမေးပွဲမဖြေချင်လို့ရှိရင် ဆရာမလုပ်တဲ့၊ ကျောင်းဆရာမလုပ်တဲ့ တဲဝဲဒ်န့ၣ်, ယသးညါ အီ သရၣ်မုၣ်တဲယၤ ယမ့ၢ်ကဲသရၣ်မုၣ်န့ၣ်ဒုး ကမ့ၢ်ယကပာ်လံာ်ဘၣ်. တုၤမ့ၢ်တၢ်ဆၢကတီၢ်ဘၣ်အခွံတီၢ်အတီၢ်တဆံ ပတၢ်ဒိးစဲး သရၣ်မုၣ်ခိးဘၣ်အတၢ်, ဒီးအဝဲပထမအဆိကတၢၢ်န့ၣ် အဝဲဟ့ၣ်ဝဲ answer sheet မး, ပကဖျ့အီၤလံာ်က့ဖိ ဟ့ၣ်ဝဲ, ဟ့ၣ်ဝဲလံာ်က့ဖိဝဲန့ၣ်န့ၣ်, တဘျီအဆိ တၢ်လၢယသ့ၣ်နီၣ်တခါန့ၣ် ဖဲသရၣ်မုၣ်ဝ့ၢ်လီၤလံာ်က့ဖိဟဲတုၤလၢယအိၣ်န့ၣ်, ယရူၢ်လံာ်စီဆှံ ထါစံးထီၣ်ပတြၢၤ 23, ယွၤမ့ၢ်ယပှၤကွၢ်သိ, လၢခံလံာ်စီဆှံတဆၢန့ၣ်မ့ၢ် ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. ယရူၢ်နီၢ်ကီၢ်လၢယသူၣ်ယသးဒီဖျၢၣ်ညါ, လၢယသးညါပူၤ သရၣ်မုၣ်အီၤကွၢ်ယၤ မ့ၢ်ယကမၤမနုၤလဲၣ်. တဘျီဃီယလၢ်လီၤယအဖံးစးယဲ, တၢ်သံကွၢ်အီၤတဟဲဒံးဘၣ်, တၢ်မနုၤကသံကွၢ်လဲၣ်ဒုး ပတသ့ၣ်ညါဒံးဘၣ်. ဖဲန့ၣ်အခါ လၢအလီၢ်ဆံကတၢၢ်န့ၣ် တၢ်လၢယဒိၣ်နီၢ်တံၢ်ဃာ်, တၢ်လၢယမးနီၢ်တံၢ်ဃာ် လၢအိၣ်လၢယခိၣ်နူာ်သ့ၣ်တဖၣ် ယကွဲးလီၤတခါဝံၤတခါ တခါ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  အခိၣ်တီဖိသရၣ်တခါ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 , သရၣ်မုၣ်အီၤကွၢ်ကွၢ်ဒီး ယကမၤမနုၤလဲၣ်မး တၢ်သံကွၢ်အီၤတဟဲဒံးဘၣ်, ယကွဲးတခါအဖံးတခါ အဖံးလၢလံာ်အလီၢ်ဆံဒီး အဝဲကမၢကမၣ်ဝဲလီၤ. ကတဲဝဲဒီးတၢ်ဖိတၢ်အဝဲကမၤမနုၤလဲၣ်. လၢခံအဆၢကတီၢ်ဘၣ်ဒီး တတီၢ်ဖိဒီး တၢ်သံကွၢ်အလံာ်ပှၤဂ့ၢ်လီၤကဒီးလီၤ. ပှၤဂ့ၢ်လီၤအခါန့ၣ် ယကွၢ်ယတဲာ်ကွၢ်လၢယဖၢမက အဆိကတၢၢ်ယကွဲးလီၤ ယမၤဘၣ်သမျးအိၣ်လၢယခိၣ်နူာ်န့ၣ် ယကွဲးလီၤတခါသရၣ် ယတဲာ်ကွၢ်တဲာ်ကွၢ်, အစှၤကတၢၢ်ဒုးတဝာ်ဒုးန့ၣ် အမးဒုးန့ၣ်, အဃိန့ၣ် တဘျီတခီၣ် လၢခံယဒိၣ်ထီၣ်ဒီး ဒ်သရၣ်မုၣ်တဲအသိးလီၤ ယကဲ ယမၤဘၣ် ယထီၣ်သ့ၣ်တၢ် ယထီၣ် teacher training ဖဲတီအူ တနံၣ် PAT ယကဲလီၤသရၣ်မုၣ် PAT ဖိသၣ်ဒီးအိၣ်ဒီးမူလၢ်တၢ်တသ့သ့ၣ်ညါ, လၢခံယ graduate ဒီး ယကဲလီၤ JAT, ယကဲလီၤ JAT junior assistant teacher အခါန့ၣ် ယပျဲၢ်ဖိတဒိၣ်အံၤ အိၣ်ယဲၢ်တီၤဃုတီၤနွံတီၤဃိးတီၤ, ယတဲအဝဲသ့ၣ်တဖၣ်, ယဆံးဆံးအခါဒုး ယတဲဒိး နုာ်တၢ်ဒိးစဲး ယတဲဒိးဖံးတၢ်ဒိးစဲး နီတစဲးဘၣ် သနာ်က့ယသရၣ်မုၣ်တဲယၤ ဒ်န့ၣ် ဒီးယမ့ၢ်ဒိးစဲးအခါန့ၣ်မး ယတဲပျးလၢယတၢ်ဂ့ၢ်တၢ်ကျိၤဖဲယဒိးစဲး ယကွဲးန့ၢ်အီၤဒီး ယပျဲၢ်ဖိတနီၤနီၤ သဘောကျနံၤ တနီၤနီၤဒီးအဝဲသ့ၣ် မၤလိမၤဒိးဝဲ တနီၤနီၤဒီးအဝဲသ့ၣ် ဟါ teacher လဲၣ် တတီၤအူနီၣ်ကီနၤဝဲ အဝဲတဲလီၤလ့ယၤမး တၢ်အဃိလံာ်စီဆှံန့ၣ် ဖဲပအိၣ်ဒီးတၢ်ဘျုးတၢ်ဖှိၣ် ပသူၣ်ကနီၤသးကနီၤ တၢ်ဒိးစဲးဒၣ်လဲာ်န့ၣ် ပမ့ၢ်ဖးအီၤန့ၣ် ပန့ၢ်ဘၣ်အစၢၤ ဒီးတၢ်ပျံၤတၢ်ဖုးသ့ၣ်တဖၣ်ဟါမၢ်ကွံာ်ဝဲ ဒီးကစၢ်ယွၤမၤစၢၤပှၤ ဖဲထါစံးထီၣ်ပတြၢၤ 119 အဆၢဖိ 103 န့ၣ် စံးဝဲဒ်လဲၣ်, လၢယကလ့ၤကွၢ်တၢ်န့ၣ် နကလုၢ်ကထါဆၢဆံးဒိၣ်လဲၣ်, ဆၢန့ၣ်ကနဲစီလၢယကိာ်ပူၤတက့ၢ်န့ၣ်လီၤ. လံာ်မဲာ်ဖျၢၣ်လွံၢ်ဖျၢၣ်တဖျၢၣ်န့ၣ် L, L န့ၣ် light, လံာ်စီဆှံတဘ့ၣ်န့ၣ် မ့ၢ်ဝဲဒၣ်တၢ်ကပီၤလၢလ့ပကျဲလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပလိၣ်ဘၣ်တၢ်ကပီၤနီၢ်နီၢ်လီၤ. တၢ်ကပီၤမ့ၢ်တအိၣ်ဘၣ်ဒီး ပကဟးလၢတၢ်ခံးကျါန့ၣ် တမ့ၢ်အညီကဲၣ်ဆိးဘၣ်. တၢ်မနုၤကကဲထီၣ်လဲၣ်န့ၣ် ပတသ့ၣ်ညါသ့စ့ၢ်ကီးဘၣ်. အဃိတၢ်ကပီၤမ့ၢ်အိၣ်မးဒီး ပလဲၤတၢ်က့ၤတၢ် လၢတၢ်ခံးကျါ ပဘၣ်ယိၣ်အလီၢ်တအိၣ်ဘၣ်လီၤ. ဖဲမ့ၢ်က ဖိခွါသရၣ်ဒိၣ်ဖးထီၣ်ဝဲလံာ်စီဆှံ ထါစံးထီၣ်ပတြၢၤ 119 အဆၢဖိ 100 အံၤ ပှၤကွဲးထါစံးဝဲဒၣ် လၢ နကလုၢ်နကထါန့ၣ် မ့မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ယွၤအကလုၢ်ကထါလံာ်စီဆှံတဘ့ၣ်အံၤ အလီၢ်အိၣ်ဝဲလၢပကဖးအီၤဒီးပကတိၢ်န့ၢ်အီၤန့ၣ်လီၤ. ပမ့ၢ်ဖးယွၤအကလုၢ်ကထါအံၤ ကမၤကပီၤပသးအမဲာ်, ဒီးကဆှၢပှၤဆူကျဲဘၣ်န့ၣ်လီၤ. အဃိ ယွၤအကလုၢ်ကထါအံၤမ့ၢ်တၢ်နီၢ်နီၢ်လၢ အလ့ကပီၤပကျဲ, ဒ်သိးပသုတဟးလၢတၢ်ခံးကျါအဂီၢ်တဂ့ၤန့ၣ်လီၤ. တဘျီ ဖဲကလံၤမုၢ်လီၤဖးဒိၣ်အခါန့ၣ် ကဘီတဘ့ၣ် အဝဲလဲၤတၢ်လၢပီၣ်လဲၣ်အကျါ, တၢ်ခံးတုၤတထံၣ်ဘၣ်တၢ်မနုၤမးဘၣ် အဝဲအကျဲကမၣ်, မ့ၣ်အူသ့ၣ်တဖၣ်လၢ ပံာ်ကိးဖျၢၣ်ဒဲး, အဃိအဝဲတၢ်ကီတၢ်ခဲလီၤ. မ့ၢ်ဟးဝဲဒ်န့ၣ်ဒုး ကဟးဘၣ်ဒိဘၣ်ထံးလၢလၢၢ်မ့ၢ်ဂ့ၤ, တၢ်တခါခါမ့ၢ်ဂ့ၤဒီးလီၤဘျၢသ့လီၤ. ကဘီ captain အသူၣ်ကိၢ်သးဂီၤဒိၣ်မး, ဒီးအဝဲဘါတၢ်, ဒီးလၢအဝဲဘါတၢ်ဝံၤဒီးအဝဲအီလီၤအမဲာ်အကျါန့ၣ် လၢတၢ် ဒ်စဲးဖးအံၤန့ၣ် ထံၣ်ဝဲတၢ်ကပီၤ ပံလ့ပံလ့ဖိ တဘျီဃီအဝဲသူၣ်ခုသးခုဒိၣ်မး, ဒီးအဝဲ မၢအကဘီအခိၣ်, အကဘီလဲၤလိၤလိၤဆူတၢ်ကပီၤဖိန့ၣ်လီၤ. တၢ်ကပီၤဖိန့ၣ်မ့ၢ်ဒၣ်မံပျၢ်ဒဲးလီၤ. မံပျၢ်ဒဲးအမ့ၣ်အူဖိန့ၣ် တသ့ကပီၤသနာ်က့န့ၣ် နဲၣ်လိဝဲ ကဘီတဘ့ၣ် ဒ်သိးသုတတုၤလၢတၢ်ဟးဂူာ်ဟးဂီၤအဂီၢ်, ဒီးအကျဲသုတဟါမၢ်အဂီၢ်, အဃိန့ၣ် ကဲထီၣ်တၢ်ဘျုးတၢ်ဖှိၣ်လၢ ကဘီ captain န့ၣ်လီၤ. လၢခံကတၢၢ်လံာ်မဲာ်ဖျၢၣ်တဖျၢၣ်လၢအမ့ၢ်ဝဲ E, educe, လံာ်စီဆှံတဘ့ၣ်အံၤမ့ၢ်ဝဲဒၣ်တၢ်လၢအမၤဖျါထီၣ်တၢ်န့ၣ်လီၤ. လံာ်စီဆှံအံၤ အဝဲဒၣ်မၤဖျါထီၣ်ယွၤအတၢ်သူၣ်အိၣ်သးအိၣ် ဒီးတၢ်အုၣ်က့ၤခီၣ်က့ၤပှၤဟီၣ်ခိၣ်ဖိလၢအတ့လီၤဝဲလီၤ. လံာ်စီဆှံတဘ့ၣ်အံၤမ့ၢ်လံာ်လၢအတဲတၢ်ထီမး ဒီးလဲၤမး လဲၤတၢ်ယိာ်မးလဲၣ်န့ၣ်လီၤ. လံာ်စီဆှံတဘ့ၣ် လီၣ်ဖျါထီၣ်ယွၤအတၢ်မၤ ဒီးအတၢ်အဲၣ်ပှၤ, ပှၤအဟီၣ်ခိၣ်ဖိ, ဖဲလံာ်ယိၤဟၣ်ဆၢဖးဒိၣ် 3 ဆၢဖိ 16 န့ၣ် ပသ့ၣ်ညါလီၤ. ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ယွၤအဲၣ်ပှၤတုၤဒၣ်လဲာ်အဝဲဟ့ၣ်လီၤထဲဖိခွါအိၣ်တၢ်ထဲတဂၤဧိၤ, လၢပဝဲဟီၣ်ခိၣ်ဖိသ့ၣ်တဖၣ်ကန့ၢ်ဘၣ်တၢ်မူအထူအယိာ်အဂီၢ်, ကန့ၢ်ဘၣ်, ပကဒိးန့ၢ်ဘၣ်တၢ်မူအလၢအပှဲၤန့ၣ်လီၤ. တဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိး, ပတထံၣ်လီၤက့ၤပတၢ်ကမၣ်ဘၣ်. ဘၣ်ဆၣ်သနာ်က့ပမ့ၢ်ဖးလံာ်စီဆှံအပူၤန့ၣ် တၢ်မၤအသးသ့ၣ်တဖၣ်, ဒီးလံာ်စီဆှံပာ်ဖျါထီၣ်ဝဲ, ဒီးပသ့ၣ်ညါလီၤက့ၤပသး, ဒီးပထံၣ်လီၤက့ၤပသး, ပမ့ၢ်ပှၤဒ်လဲၣ်တကလုာ် ဒ်ကလဲာ်တကလုာ်လဲၣ်ဒီး, ပသ့ၣ်ညါလီၤက့ၤပသးန့ၣ်အိၣ်ဝဲစ့ၢ်ကီးန့ၣ်လီၤ. ပမ့ၢ်တကွၢ်လီၤပသးလၢမဲာ်ထံကလးအပူၤန့ၣ်ဘၣ်ဒီး, ပက့ၤပဂီၢ်မၤအသးဒ်လဲၣ်န့ၣ် ပသ့ၣ်ညါတသ့ဘၣ်. တၢ်သးဝံၣ်တဆၢတဲဝဲဒ်လဲၣ်, The Bible like a mirror. တမ့ၢ်လၢပကသ့ၣ်ညါဘၣ်အဃိ ပကဘၣ်ကွၢ်ထီၣ်, ပကဘၣ်ကွၢ်လီၤပသးထီဘိန့ၣ်လီၤ. ဘၣ်ဆၣ်သနာ်က့ ဖဲပကွၢ်မဲာ်ထံကလးအဆၢကတီၢ်န့ၣ်, ပသ့ၣ်ညါက့ၤပသးလၢ ပတၢ်လိၣ်ဒီးပှၤန့ၣ် တၢ်မနုၤသ့ၣ်တဖၣ်လဲၣ်န့ၣ်လီၤ. တဘျီ ဟံၣ်ကစၢ်မုၣ်တဂၤ အိၣ်ဝဲလၢဟံၣ်ဖီခိၣ်ဒီး အဝဲကွၢ်လီၤဝဲဆူဟံၣ်ဘၣ်ခီတဖျၢၣ်, လိအီကံအကူသီၣ်သ့ၣ်တဖၣ်, ဒီးအဝဲကိးဝဲအဝၤသးဘိဒီးတဲဒ်လဲၣ်, ပၢ်ဧၢ နသးကွၢ်တဘီဒီး, ပဟံၣ်ကပၤ အဝဲသ့ၣ်ဆူၣ်အီကံတမီၤဒီး, တဘျီမးတစီဝံၤဒီး ဘၣ်အၢဘၣ်သီထီဘိလီၤ. အဝဲကွၢ်ဝဲတသီတသီတသီ, လၢခံအသီဒီး အဝၤန့ၣ် ဖီၣ်လီၤတၢ်ကံးညာ်တဘ့ၣ်, ဒီးပဲတြီန့ၣ်အီလီၤဝဲ, ဒီးထွါစီထွါစီဝဲတဘျီ, တၢ်ကမူၤကမီၤသ့ၣ်တဖၣ်အိၣ်လၢအဝဲအပဲတြီအမၢ်ဖီခိၣ်, အမဲာ်ကလးဖီခိၣ်အဃိန့ၣ် တုၤမ့ၢ်အစီဒီး ကွၢ်က့ၤဝဲန့ၣ်, ဟံၣ်ကပၤန့ၣ် အဝဲအအီကံသ့ၣ်တဖၣ်မ့ၢ်ဒၣ်အစီလီၤ. အနီၢ်ကစၢ်ဒၣ်ဝဲ အမဲာ်အထံကလးအီၤန့ၣ် ဘၣ်အၢလၢတၢ်ကမူၤကမီၤအဃိန့ၣ်လီၤ. ဖဲထွါကွံာ်ဝဲအခါမး အဝဲထံၣ်က့ၤဝဲ, အဝဲသ့ၣ်တဖၣ် ဆူၣ်ကူဆူၣ်သီၣ်န့ၣ် မ့ၢ်ဝါဆှံစီကစီဒီလီၤ. သ့ၣ်ညါက့ၤဝဲ. ဒ်န့ၣ်အသိးပမ့ၢ်ကွၢ်က့ၤ ပမဲာ်ထံကလးန့ၣ် ဆၢကတီၢ်န့ၣ် ပသ့ၣ်ညါလီၤက့ၤပသးန့ၣ်လီၤ. ဖဲပစံးဆံးအခါ တၢ်သးဝံၣ်ဖိတယုၢ်လၢ Sunday School ပသရၣ်မုၣ်သ့ၣ်တဖၣ်တဲ, အဲၣ်ဘၣ်အီၤ ဘၣ်သူၣ်ဘၣ်သး အိၣ်ဝဲတဆၢ, တဲဝဲဒ်လဲၣ်, လံာ်စီဆှံတဲဘၣ်ယၤ လၢစၢ်ယ့ၣ်ၡူးအဲၣ်ယၤ, ဒ်သိးယၤတဟးဖးဝဲနီတဘျီ, ဖဲယလဲၤဖဲယအိၣ် ဟံးစုကွၢ်မဲာ်ယၤ, ဒ်သိးယၤယ့ၣ်ၡူး ယဘၣ်အဲၣ်လီၤ. အၢ စၢ်ယ့ၣ်ၡူးအဲၣ်ယၤ လၢယသးဒီဖျၢၣ်ညါ, ကအဲၣ်ဆၢက့ၤအီၤလၢဒၣ်ယသး, ပှၤအဂၤမ့ၢ်စံးဝဲအဲၣ်ယၤလၢဒၣ်အသး, ယတနာ်အီၤထဲယ့ၣ်ၡူးအဲၣ်ယၤဘၣ်. တၢ်သးဝံၣ်ဖိဝဲအံၤ ပသးဝံၣ်ဒီး alto, tenor, bass အအိၣ်မူဒိၣ်မးလီၤ. ပခွါယဖိသရၣ်, ပသ့ၣ်နီၣ်ဘၣ်လၢပဆံးဆံးခါ သရၣ်သရၣ်မုၣ် Sunday School သ့ၣ်တဖၣ် သဲးပှၤ တၢ်သူၣ်ဝံၣ်သးဆၢသ့ၣ်တဖၣ်အဃိ တၢ်စံးဘျုးဘၣ်ဝဲသ့ၣ်တဖၣ်ဒိၣ်မးန့ၣ်လီၤ. လၢခံကတၢၢ် တၢ်ကတိၤလၢခံကတၢၢ်န့ၣ်, တနံၤအံၤပမၤလိဘၣ်ဃးဒီးဒ်ပတၢ်မိၢ်ပှၢ်တဲပှၤအသိး, လံာ်စီဆှံမ့ၢ်တၢ်မနုၤလဲၣ်န့ၣ်လီၤ. ဒ်န့ၣ်အသိးတၢ်ကတိၤဖိလၢအမ့ၢ် Bible, BIBLE ပမၤလိဘၣ်အခီပညီ bless, လံာ်စီဆှံမ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်လၢပဂီၢ်, I, important, လံာ်စီဆှံမ့ၢ်တၢ်အရ့ဒိၣ်န့ၣ်လီၤ. B, best, လံာ်စီဆှံမ့ၢ်တၢ်အဂ့ၤကတၢၢ်န့ၣ်လီၤ. မ့ၢ်ဝဲလံာ်အဂ့ၤကတၢၢ်လၢတၢ်ကိးကပၤဒဲးလီၤ. မ့ၢ်တၢ်ဂ့ၤအဃိအလီၢ်အိၣ်လၢပကအဲၣ်ဖးဒီးတိၢ်န့ၢ်အီၤန့ၣ်လီၤ. L, light, တၢ်ကပီၤန့ၣ် လံာ်စီဆှံအံၤမ့ၢ်ဝဲ နီၢ်နီၢ်တၢ်ကပီၤလၢကလ့လၢပကျဲ ပကတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဒီးလၢခံကတၢၢ်တဖျၢၣ်မ့ၢ်ဝဲ E, educe, တၢ်မၤဖျါထီၣ်တၢ်လီၤ. အဃိန့ၣ် ဒီးတၢ်မၤဖျါထီၣ်တၢ်မ့ၢ် တၢ်လၢအလိၣ်ဝဲလီၤ. မ့ၢ်လၢလံာ်စီဆှံမၤဖျါထီၣ်တၢ် တဲဖျါထီၣ် ယွၤအဂ့ၢ်, ယွၤအတၢ်အဲၣ်ပှၤ, ယွၤအတၢ်မၤအကလုာ်ကလုာ်တဖၣ်အဃိ ပသ့ၣ်ညါအါထီၣ် လံာ်စီဆှံ ဒီးပသ့ၣ်ညါအါထီၣ်ကစၢ်အတၢ်အဲၣ်ပှၤန့ၣ်လီၤ. အဃိဒီးလံာ်စီဆှံန့ၣ် မ့မ့ၢ်နုၤလဲၣ်န့ၣ် ပသ့ၣ်ညါဘၣ်အသိး, မ်ပကအိၣ်မူ ဒ်တၢ်ဘၣ်ယွၤအသး, ဒီးပကြၢးဖးအါထီၣ်လံာ်စီဆှံန့ၣ် ဟ့ၣ်ဂံၢ်ဟ့ၣ်ဘါသုန့ၣ်လီၤ. မ်ယွၤဆိၣ်ဂ့ၤပှၤ ဒီးအကလုၢ်ကထါတက့ၢ်. တၢ်ဘျုးဒိၣ်မးလီၤ.